ဖးဒိၣ်နာ်သကိးကဒီးလံာ်စီဆှံဆူမဲာ်ညါတဆၢဒိၣ်, လံာ် 1 မိၤၡ့ အဆၢဒိၣ် 42 အဆၢဖိ 1 တုၤလၢ 38, ဒီးစီၤယၤကိာ်ထံၣ်ဘၣ်ဝဲလၢဘုအိၣ်ဟုအိၣ် အိၣ်လၢကီၢ်အဲၤကူပတူးအပူၤ, ဒီးစီၤယၤကိာ်စံးဘၣ်အဖိခွါတဖၣ်, သုကွၢ်လိသုသးမ့ၢ်အဘၣ်မနုၤလဲၣ်. ကွၢ်ကွၢ်, ယနၢ်ဟူလၢဘုအိၣ်ဟုအိၣ် အိၣ်လၢကီၢ်အဲၤကူပတူးအပူၤလီၤ. လဲၤလီၤဖဲန့ၣ်, ဒီးပှ့ၤတၢ်လၢပဂီၢ်ဖဲန့ၣ်, ဒ်သိးပကမူဒံး, ဒီးပသုတသံတဂ့ၤန့ၣ်တက့ၢ်. ဒီးစီၤယိၤသးအဒီပုၢ်ဝဲၢ် 12 ဂၤ လဲၤလီၤဝဲဒ်သိးအကပှ့ၤဘုအိၣ်ဟုအိၣ်လၢကီၢ်အဲၤကူပတူးအပူၤလီၤ. မ့မ့ၢ်စီၤယိၤသးအပုၢ်စီၤဘံၣ်ယၤမံၣ်တဂၤ, စီၤယၤကိာ်တမၢဘၣ်အလဲၤတၢ်ဒီးအဒီပုၢ်ဝဲၢ်ဘၣ်. အဂ့ၢ်ဒ်အံၤ, စံးဝဲဒၣ်, ကဘၣ်တၢ်အၢတၢ်နးဘၣ်ဖုးလီၤ. ဒီးစီၤအံၣ်စရ့လးအဖိခွါတဖၣ် ဟဲပှ့ၤတၢ်လၢပှၤလၢအဟဲတဖၣ်အကျါလီၤ. အဂ့ၢ်ဒ်အံၤ, တၢ်သးဝံၤလီၤဒိန့ၣ် အိၣ်လၢကီၢ်ကနၤဧၣ်အပူၤလီၤ. ဒီးစီၤယိၤသးမ့ၢ်တၢ်ခိၣ်လၢကီၢ်အဖီခိၣ်လီၤ. အဝဲဒၣ်ဆါတၢ်ဒီးပှၤကီၢ်ဖိခဲလၢာ်, ဒီးစီၤယိၤသးအဒီပုၢ်ဝဲၢ်ဟဲဝဲ, ဒီးတီၤလီၤကျးလီၤအမဲာ်ဆူအအိၣ်လၢဟီၣ်ခိၣ်လီၤ. ဒီးစီၤယိၤသးထံၣ်ဘၣ်အဒီပုၢ်ဝဲၢ်, ဒီးသ့ၣ်ညါနီၣ်အီၤလီၤ. ဘၣ်ဆၣ်ဒီးပာ်အသးလၢပှၤတခီဘီမုၢ်ဖိလၢအမဲာ်ညါ, ဒီးကတိၤတၢ်ဆူၣ်ဆူၣ်ဒီးအီၤ, ဒီးစံးဘၣ်အီၤ, သုဟဲလၢလဲၣ်. ဒီးစံးဝဲဒၣ်, လၢကီၢ်ကနၤဧၣ် ဒ်သိးပကပှ့ၤတၢ်အီၣ်တၢ်အီလီၤ. ဒီးစီၤယိၤသးသ့ၣ်ညါနီၣ်အဒီပုၢ်ဝဲၢ်လီၤ. မ့မ့ၢ်အဝဲသ့ၣ်တဖၣ်န့ၣ် တသ့ၣ်ညါနီၣ်ဘၣ်အီၤဘၣ်. ဒီးစီၤယိၤသးသ့ၣ်နီၣ်ထီၣ်က့ၤ တၢ်မံမီၢ်တဖၣ်လၢအမံမီၢ်လၢအဂ့ၢ်အကျိၤ, ဒီးစံးဘၣ်အီၤ, သုမ့ၢ်ပှၤဟးကွၢ်ဟုၣ်တၢ်လီၤ. ဒ်သိးသုကထံၣ်ဘၣ်ကီၢ်အအိၣ်ဘ့ၣ်ဆ့ဒီး သုဟဲလီၤ. ဒီးအဝဲသ့ၣ်စံးဘၣ်အီၤ, တမ့ၢ်ဘၣ်ကစၢ်ဧၢ, မ့ၢ်ဒ်သိးပကပှ့ၤတၢ်အီၣ်တၢ်အီဒီးနကုၢ်နပှၤဟဲလီၤ. ပဝဲဒၣ်ခဲလၢာ်အံၤ ပမ့ၢ်ပှၤတဂၤဃီအဖိခွါလီၤ. ပမ့ၢ်ပှၤအတီလီၤ. နကုၢ်နပှၤတမ့ၢ်ဘၣ်ပှၤဟးကွၢ်ဟုၣ်တၢ်ဘၣ်. ဒီးစံးဘၣ်အီၤ, တမ့ၢ်ဘၣ်. မ့ၢ်ဒ်သိးသုကထံၣ်ဘၣ်ကီၢ်အအိၣ်ဘ့ၣ်ဆ့ဒီးသုဟဲလီၤ. ဒီးစံးဝဲဒၣ်, နကုၢ်နပှၤမ့ၢ်ဒီပုၢ်ဝဲၢ် 12 ဂၤ, ပှၤတဂၤဃီအိၣ်လၢကီၢ်ကနၤဧၣ်တဂၤအဖိခွါလီၤ. ဒီးကွၢ်ကွၢ်, အဆံးတဂၤအိၣ်ဒီးပပၢ်လၢမုၢ်မဆါတနံၤအံၤလီၤ. ဒီးအဝဲတဂၤတအိၣ်လၢၤဘၣ်. ဒီးစီၤယိၤသးစံးဘၣ်အီၤ, တၢ်န့ၣ်မ့ၢ်တၢ်လၢယစံးဘၣ်သုလီၤ. ယစံး, သုမ့ၢ်ပှၤဟးကွၢ်ဟုၣ်တၢ်လီၤ. တၢ်ကမၤကွၢ်သုလၢတၢ်အံၤလၢဖၤရိၤအသးသမူအမဲာ်ညါန့ၣ်, သုပုၢ်သဒါမ့ၢ်တဟဲဘၣ်ဖဲအံၤဘၣ်ဒီး, သုတဟးထီၣ်ဘၣ်ဖဲအံၤဘၣ်. မၢပှၤလၢသုကျါတဂၤ လဲၤဒီးဟဲက့ၤစိာ်သုပုၢ်တဂၤန့ၣ်တက့ၢ်. ဒီးသုကအိၣ်စၢဃာ်သုသးဒ်သိးတၢ်တီအိၣ်လၢသုပူၤဧါန့ၣ်, သုတၢ်ကတိၤကဘၣ်တၢ်မၤကွၢ်အီၤလီၤ. မ့တမ့ၢ်ဘၣ်ဒ်န့ၣ်ဒီး, လၢဖၤရိၤအသးသမူအမဲာ်ညါန့ၣ် သုမ့ၢ်ပှၤဟးကွၢ်ဟုၣ်တၢ်လီၤ. ဒီးစီၤယိၤသးပာ်ဃုာ်အီၤခဲလၢာ်လၢတၢ်ပၢၤအလီၢ်သၢနံၤလီၤ. ဒီးသၢနံၤတနံၤန့ၣ် စီၤယိၤသးစံးဘၣ်အီၤ, မၤတၢ်အံၤဒီးမူတက့ၢ်, ယပျံၤယွၤလီၤ. သုမ့ၢ်တီဒီး, မ်ပှၤလၢသုဒီပုၢ်ဝဲၢ်အကျါတဂၤ ဘၣ်တၢ်စၢဃာ်အီၤလၢတၢ်ပၢၤသုအဟံၣ်ပူၤ, ဒီးလဲၤစိာ်သုဘုအိၣ်ဟုအိၣ်လၢတၢ်သးဝံၤလီၤဒိအိၣ်လၢသုဟံၣ်တဖၣ်အဂီၢ်န့ၣ်, ဒီးဟဲက့ၤစိာ်သုပုၢ်သဒါဆူယအိၣ်တက့ၢ်. ဒီးသုကမၤတီသုကလုၢ်, ဒီးသုတသံဘၣ်လီၤ. ဒီးအဝဲသ့ၣ်မၤဝဲဒ်န့ၣ်လီၤ. ဒီးကတိၤလိာ်အသးသကိးသကိးဒီးစံးဝဲဒၣ်, ပတၢ်ဒဲးဘးအိၣ်မးလၢပဒီပုၢ်ဝဲၢ်တဂၤအဃိ, လၢပထံၣ်ဘၣ်အသူၣ်ကိၢ်အသးဂီၤလၢအဃ့ကညးပှၤ, ဒီးပတကနၣ်ဘၣ်မၤသးဒ်န့ၣ်ဒီး တၢ်ကိၢ်တၢ်ဂီၤအံၤဘၣ်ပှၤလီၤ. ဒီးစီၤရူၤဘ့ၣ်စံးဆၢအီၤဒီးစံးဝဲဒၣ်, ယစံးဘၣ်သု, မၤကမၣ်ဘၣ်ဖိသၣ်တဂ့ၤ, ဒီးသုတကနၣ်ဘၣ်, တမ့ၢ်ဘၣ်ဧါ, မၤသးဒ်န့ၣ်ဒီးကွၢ်ကွၢ်, တၢ်ဃုန့ၢ်အသွံၣ်စ့ၢ်ကီးလီၤ. ဒီးစီၤယိၤသးနၢ်ပၢၢ်တၢ်န့ၣ်အဝဲသ့ၣ်တသ့ၣ်ညါဘၣ်. အဂ့ၢ်ဒ်အံၤ, ပှၤကတိၤကျိာ်တၢ်တဂၤအိၣ်ဝဲလၢအဘၢၣ်စၢၤလီၤ. ဒီးဃၣ်ကဒါကွံာ်အသးလၢအီၤ, ဒီးအမဲာ်ထံလီၤ, ဒီးဟဲက့ၤကဒီးဆူအအိၣ်, ဒီးကတိၤတၢ်ဒီးအီၤ, ဒီးဟံးန့ၢ်ကွံာ်စီၤၡူၤမ့ၣ်အူးလၢအကျါ, ဒီးစၢဃာ်အီၤလၢအမဲာ်ညါလီၤ. ဒီးစီၤယိၤသးမၤလိာ်ဝဲလၢ ပှၤကမၤပှဲၤအထၢၣ်တဖၣ်ဒီးဘု, ဒီးဒၢနုာ်က့ၤအစ့လၢအထၢၣ်ပူၤ, တဂၤလၢအထၢၣ်ပူၤဒၣ်ဝဲ, တဂၤလၢအထၢၣ်ပူၤဒၣ်ဝဲ, ဒီးဟ့ၣ်အီၤလၢတၢ်အီၣ်တၢ်အီလၢကျဲဧိၤကပူၤဧိၤအဂီၢ်လီၤ. ဒီးမၤအီၤဒ်န့ၣ်လီၤ. ဒီးပဒၢးထီၣ်ဘုဧိၤဟုဧိၤလၢကသ့ၣ်ယီၤ, ဒီးဟးထီၣ်ဖဲန့ၣ်လီၤ. ဒီးဖဲအမံဝဲအလီၢ်န့ၣ် ပှၤတဂၤအိးထီၣ်အထၢၣ်ဒ်သိးအကဟ့ၣ်အကသ့ၣ်ယီၤအဆၣ်ဒီးထံၣ်ဘၣ်ဝဲအစ့လီၤ. ဒီးကွၢ်ကွၢ်, အိၣ်ဝဲလၢထၢၣ်အခိၣ်လီၤ. ဒီးစံးဘၣ်အဒီပုၢ်ဝဲၢ်, တၢ်ဟ့ၣ်က့ၤလံယစ့လံ, ဒီးကွၢ်ကွၢ်, အိၣ်လၢယထၢၣ်ပူၤမးလဲၣ်. ဒီးအသးလီၤဘှါဝဲ, ဒီးပျံၤတၢ်, ဒီးစံးလီၤအသးသကိးသကိး, တၢ်အံၤလၢယွၤမၤပှၤန့ၣ် မ့ၢ်မနုၤတမံၤလဲၣ်. ဒီးဟဲဝဲဆူအပၢ်စီၤယၤကိာ်အိၣ်လၢကီၢ်ကနၤဧၣ်အပူၤ, ဒီးစံးဘၣ်တဲဘၣ်အီၤလၢကယဲၢ်တၢ်လၢအဘၣ်အီၤ, ဒီးစံးဝဲဒၣ်, ကီၢ်အကစၢ်တဂၤကတိၤတၢ်ဒီးပှၤဆူၣ်ဆူၣ်, ဒီးပာ်ပှၤလၢပှၤကွၢ်ဟုၣ်တၢ်လၢကီၢ်ပူၤလီၤ. ဒီးပစံးဘၣ်အီၤ, ပမ့ၢ်ပှၤအတီလီၤ. ပတမ့ၢ်ဘၣ်ပှၤကွၢ်ဟုၣ်ကွၢ်စုဘၣ်. ပမ့ၢ်ဒီပုၢ်ဝဲၢ် 12 ဂၤ, ပပၢ်အဖိခွါတဖၣ်လီၤ. တဂၤတအိၣ်လၢၤဘၣ်, ဒီးအဆံးတဂၤအိၣ်ဒီးပပၢ်လၢကီၢ်ကနၤဧၣ်အပူၤလၢမုၢ်မဆါတနံၤအံၤလီၤ. ဒီးပှၤတဂၤန့ၣ် ကီၢ်အကစၢ်တဂၤစံးဘၣ်ပှၤ, ယကသ့ၣ်ညါလၢသုမ့ၢ်ပှၤတီလၢတၢ်အံၤ, ပာ်လီၤတဲာ်သုဒီပုၢ်ဝဲၢ်တဂၤဒီးယၤ, ဒီးဟံးန့ၢ်တၢ်လၢသုဟံၣ်တဖၣ်အတၢ်သၣ်ဝံၤလီၤဒိအဂီၢ်ဒီးဟးထီၣ်တက့ၢ်. ဒီးသုပုၢ်သဒါန့ၣ် ဟဲစိာ်ဆူယအိၣ်တက့ၢ်. ဒီးယကသ့ၣ်ညါလၢသုတမ့ၢ်ဘၣ်ပှၤကွၢ်ဟုၣ်ကွၢ်စုဘၣ်, လၢသုမ့ၢ်ပှၤအတီလီၤ. ယကဟ့ၣ်က့ၤသုဒီပုၢ်ဝဲၢ်ဒီး သုကကၤတၢ်လၢကီၢ်ပူၤလီၤ. ဒီးတုၤအမၤခီအထၢၣ်တဖၣ်ဒီး ကွၢ်ကွၢ်, တၢ်မၤအသးလၢပှၤအစ့ဘိၣ်အိၣ်ဝဲလၢအထၢၣ်ပူၤကိးဘိၣ်ဒဲးလီၤ. ဒီးတုၤအဝဲသ့ၣ်ဒီးအပၢ်ထံၣ်ဘၣ်အစ့ဘိၣ်တဖၣ်ဒီး ဘၣ်ယိၣ်ဘၣ်ဘီတၢ်လီၤ. ဒီးအပၢ်စီၤယၤကိာ်စံးဘၣ်အီၤ, သုဒုးဟါမၢ်သဒၣ်ကွံာ်ယဖိဒီးယၤလီၤ. စီၤယိၤသးတအိၣ်ဘၣ်, စီၤၡူးမ့ၣ်အိးတအိၣ်ဘၣ်, ဒီးသုသးကဟံးန့ၢ်ကွံာ်စီၤဘံၣ်ယၤမံၣ်လီၤ. တၢ်တဖၣ်န့ၣ် ထီဒုၣ်ထီဒါယၤခဲလၢာ်လီၤ. ဒီးစီၤရူၤဘ့ၣ်ကတိၤတၢ်ဒီးအပၢ်ဒီးစံးဘၣ်အီၤ, ယမ့ၢ်တဟဲက့ၤစိာ်ဘၣ်အီၤဆူနအိၣ်ဘၣ်ဒီး မၤသံကွံာ်ယဖိခွါခံဂၤတက့ၢ်. ပာ်အီၤလၢယစုပူၤတက့ၢ်, ဒီးယကဟဲက့ၤစိာ်အီၤဆူနအိၣ်လီၤ. ဒီးစံးဝဲဒၣ်, ယဖိခွါတလဲၤလီၤဘၣ်ဒီးသုဘၣ်. အဂ့ၢ်ဒ်အံၤ, အဝဲၢ်တဂၤသံလံ, ဒီးအဝဲဒၣ်န့ၣ် အိၣ်ဝဲတဂၤဃီလီၤ. မ့ၢ်ဘၣ်တၢ်အၢတၢ်နးလၢကျဲလၢသုလဲၤန့ၣ်ဒီး, သုကဒုးလဲၤလီၤယခိၣ်ဝါဆူပျုၤပူၤ, အိၣ်ဒီးယသူၣ်အုးသးအုးလီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲ ပှၤဒိကနၣ်တၢ်ဖိကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.